သရၣ်ဒိၣ်ထံၣ်လိာ်သး သးခုဒိၣ်မးနီၤ. လၢကီၢ်ပယီၤဟီဒုး နဟံးနမူနဒါဒ်လဲၣ်. လၢကီၢ်ပယီၤန့ၣ် ယမူယဒါမ့ၢ်တၢ်အိၣ်ဖှိၣ်သရၣ်လၢဘၣ်ဃးဒီးကီၢ်ပသ့ၣ်ညါမ့ၢ်ဧါ. လၢယတၢ်အိၣ်ဖှိၣ်န့ၣ် မ့ၢ်လၢမ့ၢ်ကၠံကအိၣ်လၢငပူၤတီၢ်ကိးအပူၤ ဒီးမၤသကိးတၢ် ယတၢ်အိၣ်ဖှိၣ်သရၣ်န့ၣ် အိၣ်အံၤ 35 နံၣ်လီၤ. ယထီၣ်လံာ်စီဆှံကၠိန့ၣ် လၢကီၢ်ပသ့ၣ်ညါမ့ၢ်အကၠိ ကိးဝဲဒၣ်လၢဖုသးယိၤလံာ်စီဆှံကၠိ အဝဲန့ၣ် ယဖျိလီၤဖဲ 1989 ဖဲန့ၣ် လၢစးထီၣ်လၢယဖျိလီၤဒီး ယမၤတၢ်အိၣ်ဖှိၣ်သရၣ် တုၤလၢခဲအံၤလီၤ. ပတၢ်ဟဲဆူကီၢ် USA ပတၢ်ရဲၣ်တၢ်ကျဲၤန့ၣ် အဆိကတၢၢ်န့ၣ်မ့ၢ်ဒၣ် လၢ 2018 န့ၣ် ပမၤဘျးစဲတၢ်သးခုကစီၣ်လၢ West Coast လၢမုၢ်နံၤကဝီၤပူၤနီၤ. အဃိဒီးပတၢ်န့ၣ်ပှဲၤထီၣ်ယဲၢ်နံၣ်, အဃိဒီးမ့ၢ်ပကမၤဆူညါဒံးဧါ, မ့တမ့ၢ်ပကပာ်ပတုာ်အီၤဧါ, လၢတၢ်ရဲၣ်တၢ်ကျဲၤဝဲန့ၣ် အဃိဒီးပဟဲ ကီၢ်အမဲရကၤန့ၣ် နဟဲပှဲၤဝီလံလဲၣ်. မ့ၢ် 2018 တဝီ, အဃိဒီးခဲအံၤန့ၣ် 2023 ခံဝီသ့ၣ်နီၤ, တၢ်န့ၣ်လီၤတဲာ် ခံဘျီတဘျီ. ယမ့ၢ်ပာ်ဖှိၣ်ခဲလၢာ်လၢ ယဟဲလၢညါတဘျီဒီးခဲတဘျီန့ၣ် အမဲရကၤန့ၣ် state အိၣ်ဘှံး 50 ဧါ, ယဆိကမိၣ်လၢကအိၣ်လၢ 15 လၢ 40 ဘၢၣ်စၢၤလံ. နဟးဘိကဝးဃီနီၤ. အါတက့ၢ်န့ၣ် လၢမုၢ်ထီၣ်တခီလၢယလဲၤတတုၤဒံးဘၣ်, အဒိလၢ New York တခီန့ၣ်, လၢ Georgia တခီလဲၤတတုၤဘၣ်, ဘၣ်ဆၣ်ဒီးမ့မ့ၢ်လၢအခၢၣ်သးတခီလံန့ၣ် ယလဲၤတုၤဘူးလၢာ်လံဒီး ပှၤတဝၢပှၤကညီကလုာ် လၢကီၢ်အမဲရကၤသ့ၣ်တဖၣ်အံၤ နထံၣ်အီၤဒ်လဲၣ်. တၢ်လၢပှၤကညီအန့ဆၢၣ်န့ၣ် ဒ်သိးပပှၤကလုာ်အတၢ်သးဝံၣ်လီၤ. သမှံနအဲၣ်တူၢ်လိာ်ဝဲန့ၣ် ယနၢ်ပၢၢ်လၢအိၣ်လၢပှၤကိးဂၤဒဲးအပူၤလီၤ. ယတံၤသကိးတဂၤသရၣ်တဲ တဂၤတဲယၤဒ်အံၤ, ဖဲလၢကီၢ်အမဲရကၤ မ့တမ့ၢ်လၢၤဘၣ်လၢပပှၤကလုာ် ပပှၤကညီသ့ၣ်တဖၣ် ကဟုကယာ်ပှၤန့ၣ် ပကဲထီၣ် homeless လီၤ. လၢတၢ်န့ၣ် ယတူၢ်လိာ်မ့ၢ်တၢ်မ့ၢ်တၢ်တီ, ဘၣ်ဆၣ်ဒီးဖးန့ၣ် ကယဲၢ်မ့ၢ်ပတုာ်တၢ်လီၢ်န့ၣ် သရၣ်သမါမ့ၢ်ဂ့ၤ, အပျဲၢ်အဘီၣ်လၢမ့ၢ်ဂ့ၤ, တံၤသကိးလၢမ့ၢ်ဂ့ၤန့ၣ် ကဟုကယာ်ပှၤကနၣ် အဝဲန့ၣ် တၢ်တခါန့ၣ်လီၤဆီလီၤ. အိၣ်ဒီးပပှၤခရံာ်ဖိလၢကီၢ်အမဲရကၤအံၤန့ၣ် ယထံၣ်လၢပှၤသ့ၣ်တဖၣ်အံၤန့ၣ် ကျဲးစၢးအဲၣ်ဘူၣ်အဲၣ်ဘါ မ့ၢ်တၢ်တခါလၢ ပမၤလိန့ၢ်အီၤလီၤ. တၢ်အဂ့ၤအိၣ်ဒီဒူၣ်လီၤနီၤ. ပှၤမ့ၢ်ကတိၤလၢအတဂ့ၤအီၤဒီး အတဂ့ၤအိၣ်လီၤ. အဒိန့ၣ် ယဟဲဖဲ Saint Paul ယတံၤဖိသၣ်သးစၢ်န့ၣ် ဟးဃ့အီၤစ့ၢ် ပှၤကညီဖိလီၤ. ပှၤဒ်ပသးဘၣ်ဒိလီၤ. ဘၣ်ဆၣ်ဒီး ပမ့ၢ်ကွၢ်က့ၤလၢတၢ်အိၣ်အသးန့ၣ် ပှၤလၢအဂဲၤလိာ် လၢသူၣ်ဂ့ၢ်သးကျိၤန့ၣ် အိၣ်ဒီဒူၣ်လီၤ. ယဆိကမိၣ်လၢပှၤဖိသၣ်ဒ်န့ၣ် ပှၤဒ်န့ၣ် ပူၤဂၤပူၤဂၤဒ်အိၣ်သ့လီၤ. အိၣ်လၢဟီၣ်ခိၣ်ဒီဘ့ၣ်လီၤ. အိၣ်လၢတၢ်လီၢ်ကိးပူၤလီၤ တၢ်ဒ်န့ၣ်. မ့မ့ၢ်လၢတၢ်ဂ့ၤလၢတၢ်အၢန့ၣ် ယထံၣ်လၢတၢ်အဂ့ၤန့ၣ် အါန့ၢ်တၢ်အၢ. ကျဲးစၢးမ့ၢ်နီၤ မိၢ်ပၢ်လၢကျဲးစၢးသူၣ်ထီၣ်အဖိအလံၤန့ၣ် မၤဝဲဂ့ၤဂ့ၤဘၣ်ဘၣ်. ယပလၢၢ်ဘၣ်ဒ်န့ၣ်မ့ၢ်နီၤ. ဒီပုၢ်ဝဲၢ်တံၤသကိးဒၣ်န့ၣ် ပမ့ၢ်ဘၣ်တဲန့ၣ် ပတၢ်အတၢ်ကဟုကယာ် လၢပဂီၢ်န့ၣ် တၢ်လၢပသးလီထဲန့ၣ်လီၤန့ၣ် အဝဲသ့ၣ်ဟ့ၣ်ပှၤတၢ်ကဟုကယာ်အါန့ၢ်ဒံးပသးလီဒံး, ဒီးမ့ၢ်တၢ်ဆိၣ်ဂ့ၤ. အဝဲမ့ၢ်ပပှၤကလုာ် ပပှၤခရံာ်ဖိသ့ၣ်တဖၣ်အတၢ်အိၣ်သးလၢကီၢ်အမဲရကၤပူၤနီၤ. ပှၤကညီပပှၤကလုာ်လၢကီၢ်တဘ့ၣ်အံၤအပူၤ ဟ့ၣ်မၤစၢၤက့ၤအဒူသဝီအတၢ်အိၣ်ဖှိၣ် ဆှၢလီၤတၢ်မၤစၢၤလၢပှၤဘၣ်ကီဘၣ်ခဲအဂီၢ်, ဆှၢပှၤလံာ်စီဆှံကၠိဖိသ့ၣ်တဖၣ်လၢကအိၣ်လံာ်စီဆှံကၠိအဂီၢ်, ဒီးလၢတၢ်သးခုကစီၣ်တၢ်မၢလီၤသ့ၣ်တဖၣ်န့ၣ် အဝဲသ့ၣ်ဆီၣ်ထွဲဝဲတၢ်မၢလီၤအတၢ်လိၣ်, ဒီးသရၣ်သရၣ်မုၣ်လၢဟ့ၣ်လီၤဟ့ၣ်လီၤသးသ့ၣ်တဖၣ်, အဝဲမ့ၢ်ယွၤအတၢ်ဆိၣ်ဂ့ၤ. အဃိဒီးယထံၣ်လၢပှၤဒူၣ်တဒူၣ်အံၤန့ၣ် ပှၤတဖၣ်အံၤန့ၣ် ဖဲအမၤဝဲသ့ဒီးမၤဝဲ ယနာ်သပှၢ်ကတၢၢ်လၢကစၢ်ယွၤကဆိၣ်ဂ့ၤ သပှၢ်ကတၢၢ်လၢပတနၢ်ပၢၢ်ဘၣ်, အဝဲသ့ၣ်အတၢ်လီၤစၢၤအဂီၢ်နီၤ. တၢ်ဘၣ်ယိၣ်ဘၣ်ဘီတၢ်ကိၢ်တၢ်ဂီၤတအိၣ်ဘၣ်. ယွၤကလဲၤတၢ်ဒီးပပှၤကလုာ်လီၤ. ယွၤကဆိၣ်ဂ့ၤပပှၤကလုာ်တဖၣ်လၢအအဲၣ်ယွၤအတၢ်ဖံးတၢ်မၤအဃိလီၤ. တၢ်ဘျုးဒိၣ်မးလီၤ.